စံးဘျုးကစၢ်ယွၤဘျုးဖှိၣ်ဒိၣ်မးလၢဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤအသိးလီၤ. တၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤအသိးန့ၣ် ယတအဲၣ်ဒိးဒိးန့ၢ်ဘၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢယၤန့ၣ် ဒ်သိးတၢ်စံးတၢ်ကတိၤလၢနီၢ်ကီၢ်တကတဲအတဲအသ့ဘၣ် လဲၤသးတကဲးတမှဲးနီၤ. မ့မ့ၢ်လၢသူၣ်လၢသးတပၤန့ၣ် မ့ၢ်တဲန့ၣ်လီၤဂာ်ဒ်သိးမ့ၢ်တၢ်ကတိၤဘျးပျ့ၤအီၤ မ့ၢ်သ့ၣ်ညါဖးလံာ်စီဆှံအီၤ လဲၤသးတၢ်ကတိၤဘျးပျ့ၤပူၤစၢ်မး. အဃိန့ၣ်နီၤ ယတအဲၣ်ဒိးဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤဘၣ်. ဘၣ်ဆၣ်သနာ်က့န့ၣ်နီၤ ခီဖျိလၢ ယသ့ၣ်ညါစ့ၢ်ကီးလၢပိာ်မုၣ်ကရၢခိၣ်နၢ်သ့ၣ်တဖၣ်န့ၣ် တၢ်စီဆှံထီၣ်ဘၣ်အသးန့ၣ်ဒီး မၢဝဲဒၣ်ယကတိၤဘျ့ထးခိၣ်အါသ့ၣ်ညါဘၣ်အဃိန့ၣ်နီၤ အဝဲသ့ၣ်တဖၣ်ရ့ၣ်လီၤယၤမၢ ယစံးကတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. ကစၢ်ကလုၢ်ကထါလၢစံးကတိၤတဟါညါအံၤန့ၣ် မ့ၢ်တလဲၤသးလၢအဂ့ၢ်အဝီဘၣ်ဆၣ်သနာ်က့နီၤ ယဃ့ကညးလၢဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်နီၤ သုကမၤဘျ့က့ၤလၢသုထးခိၣ်နီၤ. မ့မ့ၢ်ယၤဒီးကလဲၤဝဲဒၣ် ဝံတံၢ်ဝံတၢ်လီၤမး အဃိယဃ့သးစံးဘၣ်သုန့ၣ်လီၤ. တဟါညါအံၤန့ၣ် တၢ်ဂ့ၢ်လၢပကမၤလိသကိးမ့ၢ်ဝဲဒၣ် တလါညါဒ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအသိးန့ၣ်နီၤ ပကမၤလိသကိးဝဲဒၣ်တၢ်ဂ့ၢ်လၢအဘၣ်ဃးဝဲဒၣ်ဒီးခရံာ်ဖိဟံၣ်ဖိဃီဖိနီၤ. တၢ်ဂ့ၢ်လၢပကမၤလိသကိးန့ၣ် တၢ်မ့ၢ်ပှၤစံးဘၣ်ပှၤ ခရံာ်ဖိဟံၣ်ဖိဃီဖိနီၤ. ဖဲမုၢ်ကၢဖိဒိၣ်မုၢ်ဖးလီၤ 1 မိၤၡ့အဆၢဒိၣ် 1 အဆၢဖိ 1 နီၤ. 1 မိၤၡ့အဆၢဒိၣ် 1 အဆၢဖိ 1 န့ၣ် ပသ့ၣ်ညါလၢပှၤကိးဂၤဒဲးန့ၣ်ရူးဘၣ်လီၤ, ပှၤဖိသၣ်ဒၣ်လဲာ်န့ၣ်ရူးဝဲဘၣ်လီၤနီၤ. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤနီၤ. ဒီးဟီၣ်ခိၣ်န့ၣ်အိၣ်သံဒီးကလီၤဝဲဒၣ်န့ၣ်လီၤနီၤ. ကစၢ်ယွၤန့ၣ်နီၤ တ့လီၤတၢ်ဃုသီအတီၢ်ပူၤန့ၣ် ကစၢ်ယွၤန့ၣ်တ့လီၤဆိဝဲဒၣ်လၢ ကတဲဒၣ်တၢ်ဘၣ်တ့သ့ၣ်တဖၣ်အဂုၤအဂၤန့ၣ် ကစၢ်တ့လီၤဝဲ ဒီး တၢ်လၢအကတၢၢ်လၢကစၢ်ယွၤတ့လီၤဝဲဒၣ်မ့ၢ်တၢ်ဘၣ်တ့လၢအထီကတၢၢ်မ့ၢ်ဒၣ်ပှၤကညီန့ၣ်လီၤ. ကစၢ်ယွၤတ့လီၤဝဲဒၣ်တၢ်ဘၣ်တ့လၢအထီကတၢၢ်မ့ၢ်ပှၤကညီန့ၣ်မ့ၢ်ဝဲဒၣ်စီၤအၤဒၣ်န့ၣ်လီၤ. ကစၢ်ယွၤတ့လီၤဝဲဒၣ်စီၤအၤဒၣ်န့ၣ် ထံၣ်ဝဲဒၣ်လၢစီၤအၤဒၣ်န့ၣ် အဝဲဒၣ် အအိၣ်ဝဲဒၣ်တဂၤန့ၣ် အိၣ်ဝဲတသ့ဘၣ်နီၤ. အဝဲဒၣ်ဟံးန့ၢ်ဝဲဒၣ်စီၤအၤဒၣ်အဂုာ်ဃံ, ဘျီန့ၣ် အဝဲလဲၤဒုးကဲထီၣ်ဝဲဒၣ်လၢပိာ်မုၣ် ဘျီပိာ်မုၣ်တဂၤန့ၣ် ယုၢ်န့ၢ်ဝဲအမံၤလၢနီၢ်အံၤအုန့ၣ်လီၤ. အဃိန့ၣ် ဘၣ်ဃးလၢတၢ်ဂ့ၢ်ဝဲန့ၣ် ပကမၤလိသကိးဝဲဒၣ်တၢ်နီၤဖးခံတီၤန့ၣ်လီၤ. တၢ်နီၤဖးခံတီၤ တၢ်နီၤဖး 1 န့ၣ် ခရံာ်ဖိဟံၣ်ဖိဃီဖိလၢအမုာ်, ခရံာ်ဖိဟံၣ်ဖိဃီဖိလၢအမုာ်. ဖဲစံးထီၣ်ပတြၢၤ 128 အဆၢဖိ 1 န့ၣ်စံးဝဲဒၣ်နီၤ, ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မိၢ်ဒိၣ်ပၢ်ဒိၣ် ဖဲအဝဲဒိကနၣ်ဝဲဒၣ်ကစၢ်ယွၤအကလုၢ်အခါန့ၣ်ဒီး အဟံၣ်အဃီန့ၣ်အိၣ် ပတဲလၢအဟံၣ်န့ၣ် ဘၣ်ဆိၣ်ဂ့ၤဝဲဒၣ်ဟံၣ်မုၢ်ဃီပၢၢ်န့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ ဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ. ဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်ဒီးအဖိမုၣ်သၢဂၤဒီးအဖိခွါသၢဂၤနီၤ. ဟံၣ်ဖိဃီဖိတဒူၣ်န့ၣ် မ့ၢ်ပှၤသ့ၣ်တဖၣ်လၢအပာ်ဒိၣ်ယွၤလၢအတၢ်အိၣ်မူပူၤလီၤ. ထီဘိန့ၣ် အဝဲသ့ၣ်တဖၣ်ရ့ဒီးယွၤလီၤနီၤ. မ့ၢ်ဟံၣ်ဖိဃီဖိတဒူၣ်လၢအိၣ်ဒီးတၢ်အဲၣ်တၢ်ဃူတၢ်ဖိးန့ၣ်လီၤ. အဝဲသ့ၣ်တဖၣ်န့ၣ် ဖဲအဝဲသ့ၣ်တဖၣ်ဂဲၤဆၢထၢၣ်လၢဂီၤအဆၢကတီၢ်န့ၣ် အဝဲသ့ၣ်တချုးလၢအလဲၤတၢ်ဖံးတၢ်မၤအဆၢကတီၢ်န့ၣ်နီၤ, အဝဲသ့ၣ်တဖၣ်ထီၣ်ဖှိၣ်လီၤအခိၣ် ဘူၣ်ထီၣ်ဘါထီၣ်သကိးယွၤ ဝံၤမးဒီး အဝဲသ့ၣ်တဖၣ်လဲၤဆူဝဲဒၣ်တၢ်ဖံးတၢ်မၤလီၤန့ၣ်လီၤ. ဒီးတုၤလၢအဝဲသ့ၣ်တဖၣ်ဟဲက့ၤလၢတၢ်ဖံးတၢ်မၤအဆၢကတီၢ်ဝံၤန့ၣ် ဟဲက့ၤဒီးအဝဲသ့ၣ်န့ၣ် အိၣ်ဖှိၣ်သကိးဒီးဃ့ဘါထုကဖၣ်ဒီးစံးဘျုးက့ၤကစၢ်ယွၤလၢ အဝဲသ့ၣ်တဖၣ်ဒီနံၤညါန့ၣ် ကစၢ်ယွၤဆှၢအီၤလၢအတၢ်အိၣ်မူအတၢ်လဲၤတၢ်ကျဲ တၢ်ဖံးတၢ်မၤအပူၤ ကစၢ်ဆှၢပူၤဆှၢဖျဲး အဝဲသ့ၣ်တဖၣ်န့ၣ် စံးဘျုးက့ၤကစၢ်ယွၤန့ၣ်လီၤ. ခီဖျိလၢဟံၣ်ဖိဃီဖိတဒူၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤလၢအတၢ်အိၣ်မူပူၤ ထီဘိန့ၣ် ရ့လိာ်အသးဒီးယွၤ ပျဲကစၢ်ယွၤလဲၤတၢ်ဒီးအဝဲသ့ၣ်တဖၣ်အဃိန့ၣ်နီၤ, တၢ်ကီတၢ်ခဲလၢအဝဲသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်ဝဲမ့ၢ်ဂ့ၤ, တၢ်တမံၤလၢ်လၢ်လၢအဝဲသ့ၣ်တဖၣ်လဲၤခီဖျိဝဲသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်လဲၤခီဖျိဝဲန့ၢ်ဝဲသ့ဝဲဒၣ် ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ်လီၤ. ဒ်ပိာ်မုၣ်ကရၢအတၢ်တိာ်ထူဝဲဒၣ် ကတိၤဒိ ဆၢဒိၣ် 3 ဆၢဖိ 5 ဒီး 9 စံးဝဲဒၣ်နီၤ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. တၢ်နီၤဖးခံထံၣ်တထံၣ်န့ၣ်နီၤ, ခရံာ်ဖိဟံၣ်ဖိဃီဖိလၢအမုာ်မ့ၢ်ပှၤလၢဒိကနၣ်လိာ်သး ပာ်ကဲလိာ်သး, ခရံာ်ဖိဟံၣ်ဖိဃီဖိလၢအမုာ်မ့ၢ်ပှၤလၢဒိကနၣ်လိာ်သး ပာ်ကဲလိာ်သးနီၤ. မုၢ်မဆါတနံၤညါအံၤ ပထံၣ်ဘၣ်လၢဟံၣ်ဖိဃီဖိသ့ၣ်တဖၣ်န့ၣ် တၢ်လီၤမုၢ်လီၤဖးဝဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ခီဖျိလၢမနုၤအဃိလဲၣ်နီၤ, ခီဖျိလၢမိၢ်ပၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ပကတဲလဲၣ် တအိၣ်ဒီးတၢ်နၢ်ပၢၢ်လိာ်သးဘၣ်, တအိၣ်ဒီးတၢ်ဒိကနၣ်လိာ်သးဒ်ဒ်ဘၣ်အဃိန့ၣ်နီၤ အဝဲသ့ၣ်တဖၣ် လီၤမုၢ်လီၤဖးအိၣ်ဝဲစ့ၢ်ကီးန့ၣ်လီၤ. တဘျီန့ၣ်နီၤ အဝဲဒၣ် အဖိသၣ်မုၣ်ဖိအိၣ်ဝဲဒၣ်တဂၤနီၤ, အဝဲဒၣ်ပှၤတဲအီၤလၢ အဝဲဒၣ်န့ၣ် နပၢ်ဟဲလၢနအိၣ်မး နပၢ်ဟဲတုၤဒ်နပၢ်ကဟဲအိၣ်သကိးနၤ တဲဝဲဒၣ်နီၤ. ဘျီဒီး အဝဲတဲဝဲဒၣ် ယစးထီၣ်လၢယဒိၣ်ထီၣ် ယထံၣ်ဘၣ်ယပၢ်နီတဘျီ ယပၢ်တအိၣ်ဘၣ်မး ယဆိကမိၣ်သးလၢယပၢ်န့ၣ်သံလံမး, အဃိန့ၣ် ယပၢ်တအိၣ်ဘၣ် ပှၤတဲအီၤနပၢ်အိၣ် နာ်က့န့ၣ် အပၢ်ဟဲအိၣ်သကိးနာ်က့န့ၣ် အဝဲဒၣ်ပတဲလဲၣ်, ခီဖျိလၢအဝဲသ့ၣ်တဖၣ်တထံၣ်လိာ်သးလၢနီၢ်ဆံးဆံးလံအဃိန့ၣ် အဝဲတသ့ၣ်ညါလၢအပၢ်ဘၣ်မး, အဃိန့ၣ် အဝဲဒၣ် ပတဲလဲၣ် တတူၢ်ဘၣ်ဒ်သိးအပၢ်အိၣ်ဘၣ်မး အဃိန့ၣ် ပှၤတဲလၢအပၢ်နာ်က့န့ၣ် အဝဲတနာ်ဝဲဘၣ်နီၤ. ဒ်န့ၣ်အသိးလီၤ ပိာ်ခွါဖိတဂၤစ့ၢ်ကီးနီၤ ဖဲအဝဲဒိၣ်ထီၣ်ဖိသၣ်ခွါဒီးအဆၢကတီၢ်န့ၣ်နီၤ အမိၢ် အဝဲဒၣ်ထံၣ်ဝဲဒၣ်အမိၢ်နီၤ, ထံၣ်ဝဲအမိၢ်လီၤ ပှၤတဲလၢအမိၢ်တၢ်ဂ့ၤနမိၢ်လီၤ နာ်က့အဝဲတဲဝဲဒၣ် တမ့ၢ်ယမိၢ်ဘၣ်, တမ့ၢ်ယမိၢ်ဘၣ်မး အဃိန့ၣ်နီၤ အဝဲဒၣ်တနာ်ဝဲဘၣ် တဲဝဲဒၣ်လၢပှၤ ပကတဲလဲၣ် ပှၤဟးတဲလၢစိၤလီၤမး အဃိန့ၣ်နီၤ မ့မ့ၢ်ပှၤတၢ်ဒိဖိခံခါ တၢ်တဲဖိခံခါန့ၣ် မ့ၢ်တၢ်လၢပကတဲလဲၣ် လီၤသးဘၣ်ဒိ ပကတဲလီၤမၤတမုာ်မသးဒိၣ်မးနီၤ ခီဖျိလၢပကတဲလဲၣ် မိၢ်ပၢ်ဒီးဖိသ့ၣ်တဖၣ်တအိၣ်ဒီးတၢ်နၢ်ပၢၢ်လိာ်သးဘၣ်အဃိန့ၣ်နီၤ တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ ဖဲတၢ်ကတိၤလၢလီၢ်ခံန့ၣ်နီၤ ဖဲမိၢ်ဒိၣ်ပၢ်ဒိၣ်စီၤအၤဒၣ်ဒီးနီၢ်အံၤအု အိၣ်ဒီးတၢ်ဒိကနၣ်လိာ်သးအဃးအဆၢကတီၢ်န့ၣ်နီၤ အဝဲဒၣ်န့ၣ် ပကတဲလၢဟီၣ်ခိၣ်အံၤန့ၣ် ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ တုၤမ့ၢ်လၢအဝဲသ့ၣ်တဖၣ်လၢ လဲၤသဒၣ်လၢကစၢ်ယွၤန့ၣ် ဟီၣ်ခိၣ်အံၤန့ၣ် ပှဲၤဒီးတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. အဃိန့ၣ် ပၢ်ကစၢ်ယွၤန့ၣ် ဘၣ်အသးလၢ တဘၣ်အသးလၢပကတုၤလၢတၢ်ဟးဂူာ်ဟးဂီၤ, တဘၣ်အသးလၢပကတုၤလၢတၢ်နးတၢ်ဖှီၣ်တၢ်သံလီၤထူလီၤယိာ်ဘၣ်နီၤ. လၢတၢ်န့ၣ်အဃိန့ၣ် အဝဲဒၣ်ဒ်ယိၤဟၣ်အဆၢဒိၣ် 3 အဆၢဖိ 16 စံးဘၣ်ပှၤအသိးနီၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကတုၤဆူ ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒ်န့ၣ်အသိးန့ၣ် တဟါညါအံၤန့ၣ် ပဝဲလၢအမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် လၢတၢ်ကတိၤတအါတစှၤအဃိနီၤ, ပကမ့ၢ်သကိးပှၤသ့ၣ်တဖၣ်လၢသူၣ်ထီၣ်ခရံာ်ဖိဟံၣ်ဖိဃီဖိလၢအမုာ်, ပမ့ၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိလၢအမုာ်န့ၣ်နီၤ, ပဟံၣ်န့ၣ်ကပှဲၤဒီးဟီၣ်ခိၣ်ဒီတဘ့ၣ်ညါန့ၣ် ပှဲၤဒီးတၢ်အမုာ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.